ကဲ နၤလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တနၤညါ ယအိၣ်ဒီးတၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ မတံချိ, တမ့ၢ်မတံချိဘၣ်, ယဟံးန့ၢ်ဝဲဒၣ်လၢ အဝဲဒၣ် Amarin News အတၢ်ကစီၣ် ပာ်ဖျါထီၣ်ဝဲဒၣ်လၢဘၣ်ဃးဒီးလၢခဲခဲအံၤန့ၣ်ဒီး ပကတဲဒ်လဲၣ်, နုာ်လီၤဝဲဒၣ်လၢတၢ်စူၤခါလံ လၢကစၢၢ်ခိၣ်ကလိကျါလၢပှၢ်ပူၤန့ၣ်ဒီး ကုၢ်န့ၣ်ကထီၣ်ဝဲဒၣ်ဒီဒူၣ်ဒီထၢ ဒီးတၢ်ကစီၣ်န့ၣ်တဲဝဲဒၣ်လၢပှၤသံဝဲဒၣ်ခံဂၤ, ပှၤခံဂၤန့ၣ်ဒီး အဝဲအီၣ်ဝဲဒၣ်ကုၢ်, ကုၢ်သ့ၣ်တဖၣ်န့ၣ်ဒီး အိၣ်ဒီးအစုၣ်, တၢ်ကစီၣ်တခါအံၤန့ၣ် ကဲထီၣ်သးလၢ မဲၢ်ဟီၣ်စီၤတကပၤ, လါထီၣ် 3 သီတနံၤညါအံၤန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢ နၢၤကၠၤန့ၣ် ဝၣ်စၢ အဝဲမ့ၢ်ဝဲဒၣ်သဝီသးပှၢ်လၢ နၢ်ပၤပဲး ตำบลหมอกจำแป่ อำเภอเมือง จังหวัดแม่ฮ่องสอน အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢခဲခဲအံၤန့ၣ်ဒီး လၢတၢ်လီၢ်လၢအသုးအိၣ်န့ၣ်ဒီး ခဲခဲအံၤန့ၣ်ဒီး နုာ်လီၤဝဲဒၣ်လၢတၢ်စူၤခါလံ. တၢ်ဃိသတးဒီးန့ၣ်ဒီး တၢ်လီၢ်သ့ၣ်တဖၣ်န့ၣ် အကဲဝဲဒၣ်တၢ်လီၢ်လၢအိၣ်လၢပှၢ်ပူၤ, သဝီသ့ၣ်တဖၣ်န့ၣ် အိၣ်လၢကစၢၢ်ခိၣ်ကလိကျါန့ၣ်ဒီး သ့ၣ်ထူၣ်ဘၣ်ထူၣ်နီၤ, ပှၢ်ပူၤန့ၣ် အိၣ်ဒီဒူၣ်ဒီထၢ. တၢ်ဃိသတးဒီး မူခိၣ်စူၤလီၤကကါအံၤန့ၣ် တၢ်ကစီၣ်န့ၣ်တဲဝဲဒၣ်လၢ ကုၢ်န့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢ, ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး အါတက့ၢ်န့ၣ်ဒီး မ့ၢ်တုၤလၢတၢ်စူၤခါကကါအံၤန့ၣ် အသုးန့ၣ်ကလဲၤဃုဝဲဒၣ်ကုၢ်, ဝံၤဘျီန့ၣ်ဒီး ဟဲက့ၤဆါဝဲဒၣ်, ဆါဝဲဒၣ်မ့ၢ်တလၢာ်ဘၣ်ဒီး အသုးသ့ၣ်တဖၣ်န့ၣ်ဒီး ကဟဲက့ၤအီၣ်က့ၤဝဲဒၣ်ကကါန့ၣ် ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ล่าสุดมีชายในหมู่บ้านเสียชีวิตจากการกินเห็ดที่มีพิษแล้วสองราย တဲကဒီးဝဲဒၣ်လၢခဲခဲန့ၣ် ပှၤလၢဒူဖိ ပှၤလၢအိၣ်လၢသဝီပူၤ, ခဲခဲန့ၣ် ပှၤသံဝဲဒၣ်ခံဂၤလံ လၢအအီၣ်ဝဲဒၣ်ကုၢ်လၢအိၣ်ဒီးအစုၣ်န့ၣ်, တိခိၣ်တဂၤန့ၣ်ဒီး အမ့ၢ်ဝဲဒၣ် အပိာ်ခွါနီၤ အိၣ်ဝဲဒၣ် 38 နံၣ်, ပှၤဝဲန့ၣ်ဒီးသံဝဲဒၣ်လၢ 27 သီလၢအပူၤကွံာ်လံ, ပာ်ဖျါထီၣ်ဝဲဒၣ်လၢပှၤဝဲန့ၣ် လဲၤနုာ်လီၤဃုဝဲဒၣ်ကုၢ်, ဝံၤလီၤန့ၣ်ဒီး အဝဲဟဲက့ၤ ယိၤတၢ်ကစီၣ်န့ၣ် တဲဝဲဒၣ်လၢဟဲက့ၤချီအီၣ်ဝဲဒၣ်, ချီအီၣ်ဝဲဒၣ်န့ၣ်ဒီး အဝဲအီၣ်ဝဲဒၣ်ထဲတဂၤလီၤ. တုၤလၢအအီၣ်ဝဲဒၣ်ဝံၤလီၤန့ၣ်ဒီး အဝဲမၤသးဒ်သိးလၢဘၣ်သးဘိ, ဝံၤလီၤန့ၣ်ဒီး ဃုဖၢလူ, ဝံၤလီၤန့ၣ် ပှၤဘၣ်လဲၤဆှၢအီၤလၢတၢ်ဆါဟံၣ် လၢအဝဲမ့ၢ်ဝဲဒၣ်တၢ်ဆါဟံၣ်တဖျၢၣ်န့ၣ် အမံၤလၢ โรงพยาบาลศรีสังวาลย์ အိၣ်ဝဲဒၣ်လၢမဲၢ်ဟီၣ်စီၤတကပၤ ဒီးဝံၤလီၤန့ၣ်ဒီး ศรีสังวาลย์န့ၣ် မၤစၢၤအီၤတချုးလၢၤဘၣ်. ဝံၤလီၤန့ၣ် ဘၣ်တၢ်လဲၤဆှၢအီၤဆူတၢ်ဆါဟံၣ်လၢ မဟာราชเชียงใหม่ ဘၣ်ဆၣ်သနာ်က့ဟီဒီး ကသံၣ်သရၣ်န့ၣ် မၤစၢၤအီၤတန့ၢ်လၢၤဘၣ်, ဒီးသံဝဲဒၣ်န့ၣ်လီၤ. ဒီးပှၤခံဂၤတဂၤန့ၣ်ဒီး အဝဲန့ၣ်မ့ၢ်ပှၤပိာ်ခွါစ့ၢ်ကီးလီၤ အိၣ်ဝဲဒၣ် 45 နံၣ်, အဝဲန့ၣ်သံဝဲဒၣ်ဖဲတၢ်တလါညါလီၤ လါထီၣ် 2 သီန့ၣ်, တၢ်ကစီၣ်န့ၣ်တဲဝဲဒၣ်လၢပှၤဝဲန့ၣ် လဲၤနုာ်လီၤထၢအီၣ်ဝဲဒၣ်ကုၢ်လၢအိၣ်ဒီးအစုၣ် လၢတၢ်လီၢ်တတီၤဃီဒီး ဖဲတၢ်ပိာ်ခွါတဂၤန့ၣ် လဲၤဃုအီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်လၢပှၤဝဲန့ၣ် တုၤလၢအအီၣ်ကုၢ်တခါန့ၣ်ဝံၤလီၤန့ၣ်ဒီး အမၤသးဒ်သိးတၢ်တဂၤန့ၣ်လီၤ คลื่นไส้อาเจียน ဘၣ်သးဘှီး, ဝံၤလီၤန့ၣ်ဒီး ခိၣ်သၣ်ခံဆါအ့ၣ်လူဧါ, ဝံၤလီၤန့ၣ် ပှၤဘၣ်လဲၤဆှၢလၢတၢ်ဆါဟံၣ်တဖျၢၣ်ဃီလီၤ ศรีสังวาลย์ แม่ฮ่องสอน, ဝံၤလီၤန့ၣ်ဒီး ဘၣ်လဲၤဆှၢကဒါက့ၤအီၤဆူ တၢ်ဆါဟံၣ်လၢအမ့ၢ်ဝဲဒၣ် โรงพยาบาลเชียงใหม่ လၢန့ၣ်တကပၤန့ၣ် แต่ก็เสียชีวิตลงเป็นรายที่สอง ဝံၤဘျီန့ၣ်ဒီး အဝဲန့ၣ်ဒီး ကသံၣ်သရၣ်မၤစၢၤအီၤတချုးဘၣ်စ့ၢ်ကီး, ဒီးသံဝဲဒၣ်န့ၣ်လီၤ. ဒီးပှၤတယာ်ကွၢ်ဝဲဒၣ်န့ၣ် เห็ดพิษที่กินเข้าไปน่าจะเป็นเห็ดระโงกขาว หรือเห็ดระงาด ကုၢ်တခါပှၤကညီကိးအီၤဒ်လဲၣ် ယကိးတဘၣ်ဘၣ် တမူတကိးသ့ၣ်, ယကဟ့ၣ်ကွၢ်သုလၢအဂီၢ်, ကုၢ်တခါပှၤကိးအီၤဒ်လဲၣ် ဝါဟါအံၤ တၢ်တခါအံၤန့ၣ် ကုၢ်တခါအံၤလီၤ. ဒီးပှၤတယာ်ကွၢ်ဝဲဒၣ်န့ၣ်ဘၣ်ဒီး ပှၤဝဲန့ၣ် အဝဲဒၣ်ကအီၣ်ကုၢ်တမျိုးအံၤလီၤ. အသုန့ၣ်ကိးဝဲဒၣ်လၢ เห็ดระงาด အဝဲန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်အလီၤဂာ်ဒ်သိး เห็ดไข่ห่าน ကုၢ်မတၤလံဒီး ကုၢ်ထိၣ်ဒ့ၣ်ဒံၣ်ခီဧါ, ผู้เสียชีวิตทั้งสองรายอาจจะคิดว่าเป็นเห็ดไข่ห่านที่รับประทานได้ จึงเก็บมาทำอาหารจนทำให้ตัวเองเสียชีวิตลงทั้งคู่ အသုးသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢကုၢ်သ့ၣ်တဖၣ်ဒုးအီၣ်န့ၣ်, တုၤလၢက့ၤအီၣ်ဝဲဒၣ်ဝံၤလီၤဒုဒီး ဒ်သိးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. သံဝဲဒၣ်ခံဂၤလၢာ်န့ၣ်လီၤ. ဒီးမ့မ့ၢ်လၢဆူၣ်ချ့ဝဲၤကျိၤလၢမဲၢ်ဟီၣ်စီၤတကပၤန့ၣ်ဒီး ဒုးပလီၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်, တဲဝဲဒၣ်လၢ ပှၤဒူဖိသဝီဖိ အါဒံအါဂၤ, အသုးသ့ၣ်တဖၣ်န့ၣ်ဒီး တုၤလၢတၢ်စူၤလီၤကကဲလီၤန့ၣ်ဒီး အသုးန့ၣ်တၢ်ဘၣ်အီၤမုာ်လၢတၢ်လဲၤဃုအီၣ်ကုၢ်န့ၣ်လီၤ. လဲၤဃုအီၣ်ဝဲဒၣ် မ့တမ့ၢ်န့ၣ် လဲၤဃုဝဲဒၣ်ဝံၤဘျီန့ၣ် ဟဲက့ၤဆါက့ၤဝဲဒၣ် ကုၢ်န့ၣ်အိၣ်ဒၣ်ဒီဒူၣ်ဒီထၢ ที่เป็นพิษต่อร่างกาย ကုၢ်န့ၣ်အိၣ်ဒၣ်ဒီဒူၣ်ဒီထၢ, ကုၢ်လၢအီၣ်သ့န့ၣ်အိၣ်က့ၤ, ကုၢ်လၢအီၣ်တသ့ဘၣ်န့ၣ်အိၣ်က့ၤ, จึงอยากให้ประชาชนตรวจสอบดูให้แน่ชัด ဘၣ်သးဟ့ၣ်ဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်မ့ၢ်လီၤတံၢ်လီၤဆဲးတစဲးဖိ ခီဖျိလၢ เพราะหากรับประทานเห็ดพิษเข้าไปจะเป็นอันตรายถึงชีวิตได้ နကွၢ်မ့ၢ်တလီၤတံၢ် နကွၢ်မ့ၢ်တလီၤတံၢ်မ့ၢ်တလီၤဆဲးဘၣ်န့ၣ် နအီၣ်ဘျီန့ၣ်ဒီး ဘၣ်သ့ၣ်သ့ၣ်န့ၣ်ဒီး ပကတဲလဲၣ် နသုကသံဖုးသ့ เนื่องจากเนื้อเยื่ออวัยวะในร่างกายถูกทำลาย ခီဖျိလၢ ကုၢ်သ့ၣ်တဖၣ်န့ၣ် အိၣ်ဒီးအစုၣ်, အစုၣ်သ့ၣ်တဖၣ်န့ၣ် မ့ၢ်လဲၤနုာ်လီၤလၢနကိာ်ပူၤလီၤန့ၣ်ဒီး အဝဲကနုာ်လီၤမၤဟးဂီၤဝဲဒၣ်နကံၢ်နဒွဲ จึงขอให้ชาวแม่ฮ่องสอนระมัดระวังอย่างมากในการนำเห็ดมารับประทาน တဲဝဲဒၣ်လၢ ပှၤသဝီဖိလၢအိၣ်ဝဲဒၣ်လၢမဲၢ်ဟီၣ်စီၤသ့ၣ်တဖၣ်န့ၣ်ဒီး ပလီၢ်ပဒီသုသးမ့ၢ်မုာ်နီၢ်တစဲးဖိ ခီဖျိလၢ ကုၢ်သ့ၣ်တဖၣ်န့ၣ်ဒီး အဝဲဒၣ်မ့ၢ်ကုၢ်လၢအိၣ်ဒီးအစုၣ်တၢ်ဃိသတးဒီးန့ၣ် နသုမ့ၢ်အီၣ်န့ၣ်ဒီး မၤအီၤမ့ၢ်လီၤတံၢ်လီၤဆဲးတစဲးဖိ အဝဲအံၤ တမ့ၢ်ထဲလၢမဲၢ်ဟီၣ်စီၤဘၣ် ယဆိကမိၣ်သးလၢကီၢ်ကၠီၣ်တဲၣ်ဒီဘ့ၣ်ညါလီၤ တမူတကိးသ့ၣ် ကုၢ်န့ၣ် ဟဲထီၣ်ဝဲဒၣ်လၢကီၢ်ဒီဘ့ၣ်လီၤ. လၢကစၢၢ်ကလိကျါလၢပှၢ်ပူၤန့ၣ် ကီၢ်ရ့ၣ်ကိးဘ့ၣ်ဒဲးန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်မ့ၢ်လဲၤဃုအီၣ်ကုၢ်ဒီး မၤမ့ၢ်လီၤတံၢ်လီၤဆဲးတစဲးဖိ ခဲကိးန့ၣ်ဒီး နသုမ့ၢ်အီၣ်ဘၣ်ကုၢ်လၢအိၣ်ဒီးအစုၣ်န့ၣ် နသုကသံ. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.